အဃိန့ၣ် DKBA ဂ့ၤ BGF ဂ့ၤ ကီၢ်သူလ့ၤဂ့ၤ တၢ်လၢမုၢ်တနံၤန့ၣ် အိၣ်ဒီးတၢ်ဖိတၢ်ဖိ တခးလိာ်သးဒီး နိုင်ငံတော် တသ့ဘၣ်. တၢ်လၢသုးမုၢ်ဒိၣ်န့ၣ် ဟးဒီးကမျၢၢ်သ့ဧါ ဂ့ၤဧါ. တဂ့ၤဘၣ်. အိၣ်တၢ်လီၢ်တလိၣ်ဂ့ၤတလိၣ်ဂ့ၤ ထံဖိကီၢ်ဖိန့ၣ် မ့ၢ်ဒၣ်ထံဖိကီၢ်ဖိခဲလၢာ်လီၤ. အဃိန့ၣ် တၢ်လီၢ်ထံဖိကီၢ်ဖိကဲပှၤန့ၣ် နၤနၤယၤယၤပှၤပှၤ မူဒါဒိၣ်ခဲလၢာ်ယၤ အဒိ PDD တၢ်ဆါဟီၣ်ကျိ လက်နက်ခဲယမ်း ရောင်းဝယ်တာလဲၣ် ဒီနိုင်ငံမှာ လက်မခံဘူး. ပကဆါကျိ ပကဆါနၤသ့ၣ် ဥပမာ ပဆါကျိဖဲ တၢ်လီၢ်လၢ အိၣ်ဘၣ်ဒီး နိုင်ငံ တလိၣ်လိၣ် တၢ်တခါန့ၣ် ပမၤတန့ၢ်ဘၣ်. ပဖီၣ်ကျိန့ၣ် ပကဘၣ်ပၢၤဘၣ်ပတၢ်လီၢ်တၢ်ကျဲ, ပကဘၣ်ပၢၤလီၤပကစၢ်, ပကဘၣ်ပၢၤခိၣ်နၢ်, ပကဘၣ်ပၢၤထံဖိကီၢ်ဖိတမ့ၢ်ဧါ. ပဖီၣ်ကျိ ဟဲလီၤလီၤ ပဆ့ဆီ ဒူဖိတဝီဖိသ့ဧါ. သ့ဘၣ်. န့ၢ်ဧါ. သ့ဘၣ်. အဃိန့ၣ် တၢ်တမံၤ လၢတၢ်သ့ၣ်နီၣ်ထီၣ်က့ၤ ပသုးခိၣ်ကျၢၢ်ကၠီၤလၢပှဲၤ သုမ့ၢ်ကွၢ်န့ၣ်အဂီၤအိၣ် ဒါလီၤန့ၣ် ပကျဲလၢတၢ်ဃူတၢ်ဖိး ပှၤကညီဒဲဒဲကဘၣ်အိၣ်လၢတၢ်ဃူတၢ်ဖိး, တၢ်ဘူၣ်တၢ်ဘါကဘၣ်အိၣ်လၢတၢ်ဃူတၢ်ဖိး, ကဘၣ်အိၣ်ဒီးတၢ်အဲၣ်တၢ်ကွံ, ကဲထီၣ်ကဲဒၣ်ခါအံၤ တၢ်ကတိၤဖိသၢထံၣ်လီၤ. တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံ, ယုံကြည်ချက် မျှော်လင့်ချက်, ချစ်ခြင်းမေတ္တာ တၢ်သၢထံၣ်န့ၣ် ပမ့ၢ်ဟံးထီၣ်မူဒါတုၤလီၤတီၤလီၤန့ၣ် ပှၤကညီဖိန့ၣ် အမၤသံမၤဝီလိာ်သးတအိၣ်ဘၣ်. တၢ်ဘူၣ်တၢ်ဘါလီၤဖးလိာ်သးတအိၣ်ဘၣ်. ဒီးခံမံၤတမံၤန့ၣ် ဒ်သိးပကီၢ် တၢ်ထံးတၢ်အၢကၠီဃုထၢပှၤကညီအကီၢ်ဝဲဒၣ်န့ၣ် ပကဘၣ်ပၢတၢ်ပကစၢ်ကီၢ်, တၢ်ဂ့ၢ်ဝဲတၢ်သၢထံၣ်မ့ၢ်တၢ်လၢကါဒိၣ် သုကတိၢ်နီၣ်န့ၣ် DKBA အဟံၣ်, BGF အဟံၣ်, ပှၤကညီ DKBA BGF, DKBA အကျိုးပြုတပ်မတော် ပှၤအါဂၤကဟံၣ်လီၤတံၢ်ဝဲ, အဝဲပပာ်လၢတၢ်သ့ၣ်နီၣ်တခါလၢပျၢ်တၢ်, လၢတၢ်ဂ့ၢ်အဖီခိၣ်န့ၣ် တဂီၤညါအံၤန့ၣ် သုဝဲဒၣ် ဝံၤလံ, တၢ်နဲၣ်မူလ့တဲဝဲဝံၤလံ, ပထိၣ်အဲၣ်စ့လဲၤမၤဝံၤန့ၣ် သုဝဲ BGF သုပတီၢ်ထီန့ၢ်ပှၤတကဲး, ဘၣ်လဲၣ်န့ၣ် သုဝဲန့ၣ် တကဲလီၤ နိုင်ငံတော် အပှၤ, သ့ၣ်မး ဝဲပတၢ်ကဲထီၣ်မဟာမိတ်လီၤ, သုဝဲန့ၣ် တရားဝင်, ပဘၣ်ပာ်ကဲသု, သုဝဲသုကဘၣ်အဲၣ်ဘၣ်ပှၤ, ပတၢ်လိၣ်အိၣ်န့ၣ် ပကဘၣ်ပာ်ဖျါသုအိၣ်, သုမ့ၢ်ပှၤကညီဖိ, သုဝဲန့ၣ်သုကဘၣ်မၤစၢၤပှၤ, တနၢ်ပၢၢ်ယၤဝဲန့ၣ်, ယကဲထီၣ် BGF ဒ်ယဆ့ကၤကိးထီၣ် သုဘၣ်ကဲသး, တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံ, တၢ်အဲၣ်တၢ်ကွံမ့ၢ်တၢ်ကါဒိၣ်, ပှၤတဂၤတၢ်အဲၣ်တၢ်ကွံမ့ၢ်တအိၣ်လၢအပူၤဘၣ်န့ၣ် နကဲ BGF ဂ့ၤ, နကဲ PC, နကဲ KNU ဂ့ၤန့ၣ် အိၣ်ဒၣ်တပိၢ်တလိၣ်ပဒဲတဒုဒီး ပျုၢ်တၢ်ကၠိတၢ်နီၤ ပျုၢ်တၢ်လၤတၢ်ကပီၤ ပျုၢ်ကျိၣ်ပျုၢ်စ့န့ၣ် ဟးဂီၤလီၤလီၤ. အဝဲန့ၣ် ခီဖျိသုဝဲသုကဲထီၣ် BGF ဘီဒီးကး ဒီးပ KNU လဲၣ် အကျိုးပြုတပ်မတော် လဲၣ် KNU PC ဝဲသ့ၣ်လဲၣ် အဝဲန့ၣ်ပကဘၣ်မၤသကိးတၢ်, ဘယ်တမ့ၢ်အိၣ်တဂၤတခါဃီန့ၣ် သး တၢ်နာ်တၢ်မုၢ်လၢ်တၢ်ကျိၤဘၣ်လီၤပူၤလၢပကဒိးန့ၢ်တၢ်က့ၤ, ပကဘၣ်ပာ်လီၤပသးဒ်န့ၣ်လီၤ. ယသးပှၢ်လံ, ဆူညါပှဲၤနံၣ်လၢယတဲတဘၣ်လၢၤဘၣ်, ဖဲတၢ်အိၣ်ဒီးယၤ ယတဲသုကသုကသ့ၣ်နီၣ်ထီၣ်က့ၤ သုကမၤထီၣ်က့ၤ ရၤမတံထီၣ်လၢတၢ်ဝဲဝဲအံၤန့ၣ် တၢ်လီၢ်ဝဲန့ၣ် သုးခိၣ်ကျၢၢ်ကၠီၤလၢပှဲၤ ဘၣ်ဟံးတၢ်တီဟံၣ်မူဒါလၢ DKBA အကျိၤန့ၣ် လၢသုတၢ်နဲၣ်မူ ဗိုလ်မှူး ဖးမီၣ်သိး ဒီးသုးခိၣ်ဒဲလွ့ သုးခိၣ်စူၤအီၤတပှၤဘ့ၣ်တဖၣ် သုမၤ ဖီၣ်ဂူာ်အီၤဝဲလၢကီၢ်သူလ့ၤကျိၤန့ၣ် ဟံၣ်တဖျၢၣ်မးတအိၣ်ဘၣ်, ဟံၣ်ထူၣ်န့ၣ်အိၣ်ဘိ 100, ဖဲခိၣ်ဘိ သ့ၣ်အံၤအိၣ်ဒီးလၢကၠိအ့ၣ်ဒီးလီၤ ပျၢ်အိၣ်လၢတြီအိၣ်လၢမတၤလၢပၢ်, တၢ်တဖၣ်အံၤခိၣ်ဘီဘီအဘျုးအဖှိၣ်မၤဝဲဒၣ်, ယကဲဘၣ်ကီၢ်သူလ့ၤ ယကီၢ်သူလ့ၤသုးခိၣ်တဂၤန့ၣ် ဟဲအိၣ်လၢယၤန့ၣ် မၤတဘျီလီၤ ပှၤဟဲထံၣ်အိၣ်လၢယၤလီၤ ပှၤတဖၣ်အံၤ ဖုဘိမၠးတခွါတဖၣ်အံၤ ဟဲအိၣ်လၢယၤလီၤ တဘၣ်ပာ်အီၤဝဲလီၤ, အိၣ်လၢယၤလၢတခီမ့ၢ်လၢဘိၡ့ဝါ ပဘၣ်ထဲဝဲသ့ၣ်လီၤ, တၢ်မ့ၢ်မုာ်ကဘၣ်က့ၤတက့ၤနီတဂၤဒံးဘၣ်, အိၣ်မုာ်လံဖဲသိးကဲကွံာ်န့ၣ် 103 အိၣ်ဂီၤလ့ၤခံ, 103 အိၣ်ထံကဖျၢၣ်သဝီတီအံၤ, အံၤပှၤတဖၣ်အံၤ, အတၢ်ဝဲသ့ၣ်ပူတွဲလၢ KNU လၢသုးက့ဃုဘျးစဲ, သနာ်ဝဲပအိၣ်လၢပကျါ, အဃိန့ၣ်ပမၤလီၤ, ပကဘၣ်မၤသကိး, အံၤတဒိးသနာ်ဘၣ် အဝဲတဂၤန့ၣ်ထံၣ်တမျိုး အဝဲတဂၤထံၣ်တမျိုး, တဂီၤညါအံၤ တၢ်နဲၣ်လ့မူ ဗိုလ်မှူး ဖးမီၣ်သိး အတၢ်ထံၣ်, စးထီၣ်မုၢ်တနံၤညါဆူညါန့ၣ်, သုးန့ၣ်ကအဲၣ်ဒိးတဲသု သုမ့ၢ်ပှၤကညီလီၤ, သုဘၣ်ပာ်ကဲလီၤသုသး, ဆၣ်တဖျၢၣ်ဆူဖီခိၣ်, BGF သုးမ့ၢ်ထံၣ်လၢ အကျိုးပြုတပ်မတော် န့ၣ် ဟ့ၣ်တၢ်ယူးယီၣ်, ဆါတဘျီဆူဖီခိၣ်, BGF သုးခိၣ် DKBA အကျိုးပြုတပ်လီၤမ့ၢ်ထံၣ်န့ၣ် သုကယူးယီၣ်လီၤသုဘၣ်. သုမ့ၢ်ဒၣ်ပှၤကညီဖိလီၤ, သုမ့ၢ်တပာ်ကဲသးတသ့ဘၣ်, ပကဘၣ်ပာ်ဖျါထီၣ်ပတၢ်ဆဲးတၢ်လၤ. ထံၣ်ဒီး BGF သုးခိၣ်ကွၢ်လဲၣ် ကကါအံၤ ထံၣ်ဒီး တၢ်ဝဲန့ၣ်တနံၤညါ တၢ်ထီၣ်ဆူညါ သုတဘၣ်လုၢ်သးပူၤနီတဂၤ, သုတၢ်ဘၣ်အဝဲန့ၣ်, မ့မ့ၢ်တၢ်တမံၤဃီလီၤ, တၢ်တပူၤဃီလီၤ. ပှၤတကလုာ်လၢအိၣ်ဒီးတၢ်ဃူတၢ်ဖိးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ဒီးဃိဒီးနခးလိာ်သး ဟ့ၣ်ကိၣ်ဘၣ်ဘီ BGF တၢ်ဝဲန့ၣ်တဘၣ်အိၣ်ဘၣ်. သုတဘၣ်ကွၢ်လိလၢပှၤလၢတဂ့ၤတဝါန့ၣ်, ကွၢ်လိအီၤလၢ ပှၤကညီန့ၣ် အတၢ်ဆဲးတၢ်လၤအံၤ သုကူသုကၤအံၤ, မ့ၢ်ဝဲတနံၤန့ၣ် ပမ့ၢ်ဃူဘီန့ၣ် ဟီၣ်ခိၣ်ချၢဒီဘ့ၣ်ပှၤကဘၣ်ဖီၣ်ထီၣ်ပစုပဆ့နွံ, ကဘၣ်ပိာ်ထီၣ်ပစု, ပဝဲဒၣ်ပှၤဝဲၢ်ကိ, ပှၤဝဲၢ်ကိ ပအိၣ်မူတလီၤပှၤဝဲၢ်ကိအဃိန့ၣ် ပကဲထီၣ်လၢပှၤသဒါပှၤအဖျိး, တၢ်လီၤဖးအိၣ်န့ၣ် မၤနၢၤပျီ, ခိၣ်နၢ်တနီၤနီၤ အတၢ်ဂံၢ်စၢ်ဘါစၢ်အိၣ်အဃိန့ၣ် တၢ်လီၤဖးအိၣ်, ပှၤကညီတၢ်လီၤဖးအၢကတၢၢ်န့ၣ် မၤနၢၤပျီတၢ်လီၤဖးအၢကတၢၢ်လီၤ. မၤသံသးအါကတၢၢ်လီၤ. နမျိုးတမျိုးမၤသံဒၣ် နပုၢ်နဝဲၢ်မၤသံလီၤ. အိၣ်တၢ်ဂ့ၢ်ဝဲန့ၣ်ဖီခိၣ်, တၢ်ဝဲန့ၣ်မ့ၢ်လၢခိၣ်နၢ်တၢ်ဂံၢ်စၢ်ဘါစၢ်သးကတုၤလၢမုၢ်မဆါတနံၤညါအံၤ, ပှၤတဖၣ်န့ၣ်သံလီၤလံ. အိၣ်ထီၣ်ဝဲနၤလၢယၤ, အခါတဝီညါအံၤန့ၣ် တၢ်န့ၣ်လ့မူဘိးမူပာ်ဘၣ်သိး, လၢခါအံၤ သုးခိၣ်လၢ်ဆွ့ၣ် လၢခိၣ်နၢ်သ့ၣ်တဖၣ်လၢ သုးခိၣ်ၡဝၣ်မတၤသ့ၣ် ပာ်ဖှိၣ်သးလၢရူတဖျၢၣ်မဲာ်ညါလၢခိၣ်နၢ်ဝဲန့ၣ် ပူၤကွံာ်န့ၣ် နထံၣ်ထီၣ်သးဖဲတစ့န့ၣ် နၢ်ဟူဘၣ်ယဲလီၤ. နခးယၤခး နခးယၤခး, ဘၣ်တဘၣ်ခးလဲၣ်, တၢ်နၢ်ပၢၢ်ထီၣ်သး တအိၣ်ဘၣ်. မ့ၢ်ဧါ, လိၣ်မနုၤဂၤလီၤ. မ့ၢ်ယၤလိၣ်ခိၣ်နၢ်, လိၣ်ခိၣ်နၢ်, ခိၣ်နၢ်မ့ၢ်တဲခးမၤခးဘၣ်မ့ၢ်ဧါ. အဃိမုၢ်တဝီညါအံၤ လိၣ် မ့ၢ်ယၤလိၣ်ခိၣ်နၢ်, မ့ၢ်ယၤလိၣ်ခိၣ်နၢ်, လိၣ်ခိၣ်နၢ် ခိၣ်နၢ်မ့ၢ်တဲခးမၤခးဘၣ်မ့ၢ်ဧါ. အဃိမုၢ်တဝီညါအံၤ လိၣ်လၢခိၣ်နၢ်ဝဲန့ၣ် လၢတၢ်ဖီလာ်တၢ် ဖဲသုးက့ဃုဟီၣ်ကဝီၤဖဲပအိၣ် တၢ်န့ၣ် ပပၢ်ဂၤတၢ်လီၢ်တၢ်န့ၣ် ပကသ့ၣ်ညါနၢ်ပၢၢ်ထီၣ်က့ၤသး ပကအိၣ်ဃူအိၣ်ဖိးက့ၤ သုပတခးလီၤပသးတဂ့ၤ. တနၢ်ပၢၢ်ဧါ. 1948 တၢ်ဃ့ထီၣ်, ဃ့ထီၣ်တၢ်မနုၤလဲၣ်, ကရင်ပြည်ချက်ချင်းပေး လွတ်လပ်ရေး, ကရင်တစ်ကျပ် ဗမာတစ်ကျပ် ချက်ချင်းကျပ်, တန်းတူရေးနဲ့ ဒီမိုကရေစီရေး, ပြည်တွင်းစစ်အလိုမရှိ, အဝဲန့ၣ် မ့ၢ်ဒၣ်ကညီဖိသ့ၣ်တဖၣ် အတၢ်ဃ့ထီၣ် နၤယၤ ပမ့ၢ်သုး, ပမ့ၢ်တဆိကမိၣ်သံလီၤပသးန့ၣ် ကဲထီၣ်တၢ်အ့ၣ်လိာ်, ပကဲသုးန့ၣ် ပတဘၣ်ဆိကမိၣ်လၢ ပကဲလၢပကတၢ်ဂီၢ်တဂ့ၤ. ပကဲသုးန့ၣ် လၢပပှၤကလုာ် အတၢ်မုၢ်လၢ်ကွၢ်စိ အတၢ်လိၣ်ဘၣ်တဖၣ်အဖီခိၣ်န့ၣ် ပဘၣ်ကဲသုး.